ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤ ကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤမ့ၢ်ဝဲဒၣ် လါယူၤလံ 17 သီ အဝဲဒၣ် 2024 ဒီးတကတီၢ်ဃီပအိၣ်ဒီးပဖုသီသံၣ်လၢဟဲက့ၤကဒါဖဲအံၤ လၢအဲၣ်ဒိးကတိၤတၢ်ဒီးပဝဲ ကီၢ်သူလ့ၤဖိလံၤလၢပဟဲလီၤဆီလိာ်တၢ် ပှၤလၢအိၣ်လၢကီၢ်ချၢသ့ၣ်တဖၣ် ပကဘၣ်မၤဒ်လဲၣ် ပကဘၣ်ကတဲာ်ကတီၤသးဒ်လဲၣ် လၢပကသူၣ်ထီၣ်က့ၤကီၢ်သူလ့ၤအဂီၢ်န့ၣ်ဒီး ပသီသံၣ် ပသီသံၣ် ပအိၣ်ဒီးတၢ်ကတိၤဟ့ၣ်ဂံၢ်ဘါဟ့ၣ်ကူၣ်ဟ့ၣ်ဖး ဝဲသူၣ်ဘီၣ်သးစၢ်လၢပှၤလၢအဲၣ်ဒိးသူၣ်ထီၣ်က့ၤ ပကီၢ်သူလ့ၤသ့ၣ်တဖၣ်အံၤ အဃိဒီးပကဟ့ၣ်လီၤတၢ်ဆၢကတီၢ်လၢအဝဲဒၣ်အစုပူၤလၢတဟါညါအံၤ ဒီးတၢ်သံကွၢ်သံဒိးမ့ၢ်အိၣ်တမံၤဂ့ၤတမံၤဂ့ၤဟီန့ၣ်နီၤ အဝဲသုက comment လီၤပှၤဖဲသ့ ပကသံကွၢ်အဆူညါတပတီၢ် အဃိဒီးတချုးလၢပလဲၤတုၤလၢတၢ်တဲသကိးတၢ် နၢ်ဟူသကိးဖုသီသံၣ်အတၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ ဟ့ၣ်ဂံၢ်ဘါမ့ၢ်ဂ့ၤ ဟ့ၣ်သဆၣ်ထီၣ်မ့ၢ်ဂ့ၤ ပိာ်ဘၣ်တဲဘၣ်မ့ၢ်ဂ့ၤ အဃိန့ၣ်ဒီး ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီး အသီတဟါအံၤန့ၣ်လီၤ. ဒီးပ ခဲဒုးပဖုသီသံၣ်ဒုးအိၣ်ကတဲာ်ကတီၤသးလၢပှဲၤလံအဃိန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပဖုသီသံၣ်အစုပူၤ လၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုးဖုသီသံၣ်. တၢ်ဘျုးလီၤ. တဟါအံၤဒုး ဖုအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဝဲကညီဖိ လၢပအိၣ်ဖျဲၣ်ထီၣ်လၢကီၢ်သူလ့ၤဒီးပဟဲအိၣ်လၢထံဒိၣ်ကီၢ်လဲၢ် ထံချၢကီၢ်ချၢလၢတၢ်လီၢ်ကိးတီၤဒဲးကိးပူၤဒဲးန့ၣ် ပတချုးဒဲး ဒီးပသးအိၣ်ဆၢဂ့ၤဆၢဝါဘၣ်ပပှၤကလုာ်ပပှၤကညီ လၢအိၣ်လၢထံဒိၣ်ကီၢ်လဲၢ် ဒီး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢခဲလၢာ် ပခိၣ်ပနၢ် ပသုးမုၢ်သံၣ်ဘိ ဒီးပထံဖိကီၢ်ဖိကမျၢၢ် ဒ်ပမ့ၢ်တ့ၢ်ပှၤတကလုာ် ဒီးပထံပကီၢ်မ့ၢ်ကီၢ်သူလ့ၤနီၤ ဘၣ်ဆၣ်ဒီး တဟါအံၤန့ၣ် ပဆၢဂ့ၤဆၢဝါလိာ်ပသးဒီးပအဲၣ်ဒိးဟ့ၣ်ဂံၢ်ဘါလိာ်သး လီၤလီၤဆီဆီဘၣ်ဃးလၢကညီဖိ လၢအဟဲအိၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် မ့ၢ်တၢ်ဂ့ၢ်မိၢ်ပှၢ်ကိၢ်တီမ့ၢ်ဒ်အံၤလီၤ. မိၢ်ပှၢ်ဖုဖုမၤလုၢ်ထါဒီးတဲဝဲဒၣ် ထိၣ်လွံၢ်ယူၤထူဖျၢၣ်အဒံ ယူၤဆူညါဆိကမိၣ်ဆူခံ ထိၣ်လွံၢ်ယူၤထူဖျၢၣ်အသး ယူၤဆူခံဆိကမိၣ်ဆူညါ တၢ်ဝဲအံၤန့ၣ်မ့ၢ်ဝဲဒၣ်မိၢ်ပၢ်ဖုဖုအထါ လၢအသိၣ်လိနဲၣ်လိပှၤန့ၣ်လီၤ. အဃိန့ၣ် ဒ်န့ၣ်အသိးန့ၣ်ဒီး တဟါအံၤန့ၣ် ဖုသးပှၢ်လံ မ့မ့ၢ်ဖုဒုး တမ့ၢ်လၢတၢ်မုၢ်လၢ် အိၣ်လၢထဲအံၤထဲနံၤဘၣ်. ဘၣ်ဆၣ်ဒီးဖဲ ခိၣ်တလီၤဘၢဒံးအခါဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဒံးပပှၤကလုာ် ဒ်သိးသုတသးပ့ၤနီၣ်က့ၤအသးလၢယမ့ၢ်ပှၤကညီတဂ့ၤအဂီၢ်န့ၣ် အိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ထဲကၢဒီးမုၢ်လၢ်လၢတဟါအံၤ မ်သုကဝံသးစူၤအိးထီၣ်ဘၣ်သုးမဲာ်သးတြဲၤကိးဒံကိးနီၢ်ဂၤဒဲး ဒီးကနၣ်ကွၢ်ဖုအတၢ်ဟ့ၣ်ဂံၢ်ဟ့ၣ်ဘါ ဒီး မ့ၢ်ကြၢးဟံးန့ၢ်ဒီးပကဟံးန့ၢ်သကိးန့ၣ်လီၤ. အဃိန့ၣ်ဒီး တၢ်ဂ့ၢ်ခိၣ်တီဒ်ဖုပာ်လီၤမုၢ်ကီၢ်လၢထါ ဒီးဝံအတၢ်ကတိၤန့ၣ် တဲဝဲဒၣ်ဒ်လဲၣ်, ဝံအထါန့ၣ်ဒီး ဖိၣ်ဃဲအိၣ်လၢကီၢ်ချၢ ဟဲက့ၤဆးက့ၤကီၢ်အဆၢ တဲဒၣ် အဝဲအံၤန့ၣ် ဝံအကလုၢ်ကထါ အဃိန့ၣ်ဒီး တၢ်တၢတမံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါဘၣ်ဃးလၢမိၢ်ပၢ် လၢဟဲတုၤလၢထံဒိၣ်ကီၢ်လဲၢ်ခဲလၢာ်တဖၣ်န့ၣ် ပမ့ၢ်ကီၢ်သူလ့ၤ ထံဖိကီၢ်ဖိကမျၢၢ် ပအိၣ်လၢကီၢ်သူလ့ၤအပူၤ ခီဖျိလၢသုးမီၤစိရိၤ တအဲၣ်ပှၤ တသးကညီၤပှၤ တအဲၣ်ဒိးတၢ်န့ၢ်သီတုၤသီ ဒီးဆီၣ်တံၢ်မၤနၢၤပှၤ ပသူၣ်လီၤဟံၣ် ဒီးဒွဲၣ်က့ၤပတၢ် ပဘုၣ်ဆၣ်ဖိကီၢ်ဖိ ဒီးဟဲခးသံပတၢ် ဒ်န့ၣ်အသိးန့ၣ်ဒီး ပအိၣ်တသ့ပဆိတသ့ဒီး ပစံးဘျုးစံးဖှိၣ်ဘၣ်ထံဒိၣ်ကီၢ်လဲၢ် အပဒိၣ်ပပှၢ်သ့ၣ်တဖၣ်လၢသးကညီၤပှၤ ဒီးတူၢ်လိာ်ပှၤ ဒ်ပမ့ၢ်ပှၤဘၣ်ကီဘၣ်ခဲ ပှၤကညီပျီပှၤထံကတၢၢ်ကီၢ်ကတၢၢ်အသိးန့ၣ်ဒီး ပစံးဘျုးဘၣ်ထံဒိၣ်ကီၢ်လဲၢ်အပဒိၣ်ပပှၢ်ကိးဘ့ၣ်ဒဲးလၢအတူၢ်လိာ်ပပှၤကညီပှၤဘၣ်ကီဘၣ်ခဲန့ၣ်လီၤ. အဃိဒီး ဒ်ပမ့ၢ်ပှၤလၢ ဘၣ်ဘျုးဘၣ်ဖှိၣ်လၢယွၤအတၢ်ဆိၣ်ဂ့ၤခူသူၣ် ဒီးယွၤအတၢ်ကတဲာ်ကတီၤ အဃိဒီးဖဲတုၤလၢထံဒိၣ်ကီၢ်လဲၢ်ဒီး ပက့ၤကွၢ်ကဒါက့ၤပတၢ်အိၣ်မူဒီး ထံဂၤကီၢ်ဂၤ အတၢ်တီခိၣ်ရိၣ်မဲပၢဆှၢရဲၣ်ကျဲၤဒီး ဒုးမူဒုးဂဲၤအထံအကီၢ် ဒီးဒုးမူဒုးဂဲၤထံဖိကီၢ်ဖိ ဒီးဃုကယာ်ထံဖိကီၢ်ဖိ ဃုကယာ်အထံအကီၢ်န့ၣ် ပကထူၣ်က့ၤအီၤဒီးပထံလီၢ်ကီၢ်ပူၤန့ၣ် ကွၢ်လီၤတၢ်ဖးဒိၣ်ညါလီၤ. လၢတၢ်န့ၣ်အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါမိၢ်ပၢ်သ့ၣ်တဖၣ် ကသူၣ်ဖိသူၣ်လံၤ မ့မ့ၢ်တဲဒ်လဲၣ်ဒ်လဲၣ်ဘၣ်ဆၣ်နာ်က့န့ၣ် အဝဲပမ့ၢ်ဝဲဒၣ် သွံၣ်တဖျၢၣ်လၢ ကီၢ်သူလ့ၤ ဒီးယွၤလီၤဝဲဒၣ်ဆူပချံပသၣ်ပစၢၤပသွဲၣ် အဃိန့ၣ်ဒီး ပဖိပလံၤလၢမ့ၢ်ဟဲအိၣ်ဖျဲၣ်ထီၣ်လၢထံဒိၣ်ကီၢ်လဲၢ်ဘၣ်ဆၣ်နာ်က့န့ၣ် သွံၣ်အခီၣ်ထံးဒ်ထံမူထီၣ်ပၢၢ် ဟဲယွၤလီၤဝဲတဆီတဆီတဆီဒီးတုၤလၢပီၣ်လဲၣ်ပီၣ်တြီၤ ပကဘၣ်လူၤက့ၤကွၢ်ခံဟဲလီၤယွၤအခီၣ်ထံးဖဲလဲၣ်န့ၣ် ဒ်န့ၣ်အသိးန့ၣ်ဒီးဖိလံၤသ့ၣ်တဖၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါမိၢ်ပၢ်လၢ ပကဆှၢအီၤလၢတၢ်ကူၣ်ဘၣ်ကူၣ်သ့ တကးအမဲာ်ညါန့ၣ် ပကဘၣ်ဟံးန့ၢ်တၢ်ဆၢကတီၢ် ဒီး ပကသိၣ်လိအီၤလၢပကျိာ် ဒ်သိးပကျိာ်သုတလီၤမၢ်, ပသိၣ်လိအီၤလၢပလံာ်မဲာ်ဖျၢၣ် ဒ်သိးကသ့ဖးသ့ကွဲးက့ၤပှၤကလုာ်အကျိာ်အကျါဒၣ်ဝဲန့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါဘၣ်မိၢ်ပၢ်သ့ၣ်တဖၣ်, မ်သုတမံခ့မံသပ့ၤတဂ့ၤ. ပှၤတကလုာ်ဒီးတကလုာ်န့ၣ် ဟံးဃာ်အတၢ်စံၣ်စိၤတဲစိၤ, ပှၤတကလုာ်ဒီးတကလုာ်န့ၣ် ဟံးဃာ်အလုၢ်အလၢ်ထူသနူ, ပှၤတကလုာ်ဒီးတကလုာ်န့ၣ် ဟံးဃာ်အကျိာ်အကျါဒၣ်ဝဲ လၢလံာ်လၢလဲၢ်မ့ၢ်ဂ့ၤ, လၢတၢ်စံးတၢ်ကတိၤမ့ၢ်ဂ့ၤန့ၣ် ပကြၢးဟံးဃာ်အီၤန့ၣ်လီၤ. ပတဘၣ်ဆိကမိၣ်လၢ ပလဲၤဖဲန့ၣ်ဘျီန့ၣ် တလိၣ်ကွၢ်က့ၤပလီၢ်ခံန့ၣ် တလိၣ်ဆိကမိၣ်ဘၣ်. မုၢ်တနံၤန့ၣ် တၢ်ကခွဲးသိဒီးမဲာ်တဲးလဲးတပှၢ်ကတၢၢ်လီၤန့ၣ် တၢ်စံးပာ်ပူၤတဲဝဲဒၣ်လၢ မုၢ်တနံၤန့ၣ် သူၣ်ကဘၣ်က့ၤလၢအကျိၤ ဘါကဘၣ်က့ၤလၢအကျဲလီၤန့ၣ် အုၣ်အသးလၢလံာ်စီဆှံအပူၤ အုၣ်အသးလၢလံာ်တၢ်စံးပာ်အပူၤ ပှၤကညီလံာ်တၢ်စံးပာ်အပူၤစ့ၢ်ကီးအုၣ်အသးလီၤ. အဃိန့ၣ် ဒ်န့ၣ်အသိးဒီးမုၢ်စံၣ်ညီၣ်ဝဲန့ၣ် ဟဲမ့ၢ်တုၤန့ၣ် တၢ်ကမၤကွၢ်တုၤလၢပသွံၣ်လီၤ. တၢ်ကမၤကွၢ်တုၤလၢပသွံၣ် ပသမၢတသ့ဘၣ်. အဃိန့ၣ်ဒီးတၢ်ဃဲၤဝဲတယုၢ်, တၢ်ဃဲၤဝဲတယုၢ်လၢထူၣ်ပှၢ် လၢအရ့တံၤရ့သကိးဒီးကၠီဝၤဃးန့ၣ် အရ့တံၤရ့သကိးဒီးကၠီဝၤဃးန့ၣ် ခီဖျိလၢအဝဲကွၢ်ဝဲ ထူၣ်ပှၢ်န့ၣ်ဂ့ၤ ဒီးလီၤအဲၣ်လီၤကွံအဃိန့ၣ် တအဲၣ်ဒိးကနၣ်ဃုာ်လၢအသကိးဘၣ်. မ့မ့ၢ်တခီဒီး အဝဲ ရ့လိာ်မုာ်လိာ်အသးဒီးထူၣ်ပှၢ်ဘျီန့ၣ် ဟးပိာ်လီၤခံဒီးထူၣ်ပှၢ်, ဒီးပှၤတဲန့ၣ်တမ့ၢ်ထူၣ်ပှၢ်ဘၣ်, ဘၣ်ဆၣ်အဝဲတဲဝဲသးမ့ၢ်ထူၣ်ပှၢ်လီၤ. ဟံးန့ၢ်ထူၣ်ပှၢ်အဆူၣ် ဒီးထီထီၣ်ဝဲလၢအလိၤ, ဒီးပှၤတဲတမ့ၢ်ဘၣ် န့ၣ်တမ့ၢ်ထူၣ်ပှၢ် အဝဲတဲဝဲသးမ့ၢ်ထူၣ်ပှၢ်လီၤ. ပှၤတဲအီၤတနၢၤဘၣ်, ပှၤတဲအီၤတနၢၤဘၣ်ဒီး လၢခံန့ၣ် ပှၤတဲအီၤဒ်လဲၣ်, ကဲ, နမ့မ့ၢ်ထူၣ်ပှၢ်န့ၣ် ကိးအိၣ်ဝ့ၤအိၣ်ဝ့ၤ ဒီးထူၣ်ပှၢ်န့ၣ် အဝဲကိးအိၣ်ဝ့ၤအိၣ်ဝ့ၤ, ဒ်န့ၣ်အသိးန့ၣ်ဒီး အဝဲပှၤမ့ၢ်ကိးဒ်သိးထူၣ်ပှၢ်ဒီး ကိးဝဲဒၣ်တၢ်သိး အီၣ်ဧါ, အီၣ်ဧါ, အီၣ်ဧါဘျီန့ၣ်ဒီး ကိးပိာ်ဝဲဒၣ် ထူၣ်ပှၢ်အခံတဘၣ်လၢၤဘၣ်အဃိန့ၣ်ဒီး သမၢက့ၤအသးလၢမ့ၢ်ထူၣ်ပှၢ်တသ့လၢၤဘၣ်. အဃိန့ၣ် ဒ်န့ၣ်အသိးန့ၣ်ဒီး ပဝဲလၢမ့ၢ်ပှၤကညီန့ၣ် ပမ့ၢ်ပှၤဟဲလီၤစၢၤလၢ ကစၢၢ်သီၣ်သံၣ်မုၢ်ဃါ ကစၢၢ်စီဆှံ လၢပကီၢ်သူလ့ၤအပူၤန့ၣ်လီၤ. အဃိန့ၣ်ဒီး မုၢ်နံၤဝဲမ့ၢ်တုၤလၢတၢ်ခွဲးသိမဲာ်တဲးလဲးတဘျီန့ၣ် သူၣ်ကဘၣ်က့ၤလၢအကျိၤ ဘါကဘၣ်က့ၤလၢအကျဲလီၤ. တၢ်စံးပာ်ပူၤတဲဝဲဒၣ် နမ့မ့ၢ်ပှၤကညီန့ၣ် ဘၣ်မၤအံၤပှၤကညီတၢ် ပသမၢတသ့လၢၤဘၣ် တၢ်ဝဲန့ၣ် အဝဲန့ၣ်မ့ၢ်တၢ်ဘၣ်ထွဲလိာ်သးနီၤ. သူၣ်ကဘၣ်က့ၤလၢအကျိၤ ဘါကဘၣ်က့ၤလၢအကျဲ ညၣ်ကူၣ်ကရ့အီၤက့ၤသးညၣ်ကူၣ် ညၣ်ဆါကရ့အီၤက့ၤသးညၣ်ဆါ. အဃိန့ၣ် ဒ်န့ၣ်အသိးန့ၣ်ဒီး ဒ်ပမ့ၢ်ပှၤတကလုာ်အသိးန့ၣ် ဃ့ကညးလၢ ပကသူၣ်ဖိသူၣ်လံၤ ပကဝံသးစူၤ ဟံးန့ၢ်ချုးအီၤတၢ်ဆၢကတီၢ် တဟါတနၣ်ရံၣ်ဧါ တဟါတခီနၣ်ရံၣ်ဧါ လၢမၤလိက့ၤပဖိပလံၤလၢပှၤကညီကျိာ် ဒ်န့ၣ်အသိးန့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါ ဆီၣ်တခူထီၣ်မိၢ်ပၢ်သ့ၣ်တဖၣ်လၢ အအိၣ်လၢထံဒိၣ်ကီၢ်လဲၢ်ဒ်သိး ပလုၢ်ပလၢ် ပကျိာ်ပကျါ ပတၢ်စံးတၢ်ကတိၤ ပလံာ်ပလဲၢ်စ့တလီၤမၢ်တဂ့ၤအဂီၢ် ဒီးပဖးကဘၣ် ပပိာ်ကဘၣ် ပတဲကဘၣ် ဒ်ပမ့ၢ်ပှၤတကလုာ်အသိး တၢ်သံကွၢ်မ့ၢ်အိၣ်ထီၣ်လၢနမ့ၢ်ပှၤကညီ နတိၢ်ပှၤကညီကျိာ်ဘၣ် ဘၣ် တၢ်သံကွၢ်မ့ၢ်အိၣ်ထီၣ် နမ့ၢ်ပှၤကညီ တိၢ်ပှၤကညီကျိာ်ဘၣ် တိၢ်မ့ၢ်တဘၣ်န့ၣ် ပှၤတဆိကမိၣ်ဒိၣ်ဘၣ်. ဘၣ်မနုၤလဲၣ် ပကျိာ်ဒီးပကစၢ်ပတိၢ်တဘၣ် ပဒိၣ်ကၠိတန့ၢ်ဘၣ်. ပှၤကိးကလုာ်ဒဲးန့ၣ် ကတိၤအကျိာ်တုၤလၢဘၣ်. အဃိန့ၣ် ပကွၢ်ဘူးကတၢၢ်န့ၣ် ကီၢ်လၢ်န့ၣ် ပဟဲလၢထံကီၢ် ပဘၣ်တိၢ်အကျိာ်, လဲၤလၢပထံပကီၢ် ပဘၣ်တိၢ်အကျိာ်, ခီဖျိလၢအဝဲပာ်ဒိၣ်အကျိာ်အဃိန့ၣ် ဒိၣ်ကၠိ ဒိၣ်ကမီၤနီၤ. အဃိန့ၣ်ဒီးပဝဲစ့ၢ်ကီးန့ၣ် ပကဘၣ်ကွၢ်တၢ်ဒိတၢ်တဲာ်ဒီးပာ်သူၣ်ပာ်သးဒီး သူၣ်ဖိသူၣ်လံၤလီၤ. အဂၤတခါ ခံခါတခါန့ၣ် ပအဲၣ်ဒိးဟ့ၣ်ဂံၢ်ဘါ ပဖိပလံၤပှၤသူၣ်ဘီၣ်သးစၢ် ပလံၤမံၤခွါသ့ၣ်တဖၣ် လၢမ့ၢ်ပှၤမၤလိတၢ် ယဆၢဒီးမုၢ်လၢ်လၢ ပကမ့ၢ်ပှၤလၢမၤလိန့ၢ်တၢ်လၢအလုၢ်ဒိၣ်ပှ့ၤဒိၣ်, ဒ်သိးမုၢ်တနံၤန့ၣ် ပကကၠီၣ်ကဖီထီၣ်က့ၤပပှၤကလုာ်လၢကျဲကိးကပၤဒဲးကသ့အဂီၢ်, ဒ်သိးတၢ်လိၣ်ဒီးပပှၤကလုာ်န့ၣ် တၢ်မနုၤလဲၣ်, တၢ်ကူတၢ်ကၤ, တၢ်လိၣ်တၢ်မနုၤလဲၣ်, စဲးဖီကဟၣ်, တၢ်လိၣ်တၢ်မနုၤလဲၣ်, တၢ်ပၢဆှၢရဲၣ်ကျဲၤ, တၢ်မၤစရီပတီၢ်ခဲလၢာ်တဖၣ်, ဒီးတၢ်လုၢ်အီၣ်နီၢ်ခိသးသမူ တၢ်သူၣ်တၢ်ဖျး တၢ်ဘျုးတၢ်ဖှိၣ်, ဒ်န့ၣ်အသိးန့ၣ်ဒီး ပဆၢမုၢ်လၢ်လၢ ဖိဒံဖိသၣ်တဖၣ်န့ၣ် ကပာ်သူၣ်ပာ်သးဒီးကဃုမၤလိန့ၢ်တၢ် တဂၤတမံၤတဂၤတမံၤ, တနီၤအကျါန့ၣ်ဒီး ပကွၢ်တၢ်ကစီၣ်န့ၣ် ပှၤတနီၤန့ၣ်နုာ်လီၤတၢ်မၤလၢ ပှၤလဲၤမၤကဘီယူၤန့ၣ်အိၣ်က့ၤ, ပှၤလဲၤမၤတၢ်မၤ company လၢပှၤတ့ကဘီယူၤနာ်က့ ပှၤကညီဖိအလဲၤအိၣ်က့ၤ, အဃိန့ၣ်ဒီး ဒ်န့ၣ်အသိးဒီးပှၤလၢအမၤလိဝဲဒၣ်ဒ်သိးတၢ်ပၢတၢ်ပြးတၢ်တီခိၣ်ရိၣ်မဲ စ့ၢ်ကီးန့ၣ်အိၣ်က့ၤ, ဒီးပှၤကညီဖိလၢအလဲၤကဲသုးန့ၣ်အိၣ်က့ၤ, ဒီးမၤလိန့ၢ်တၢ်တဂၤတမံၤတဂၤတမံၤဒီးမုၢ်တနံၤန့ၣ် ပကပာ်ဖှိၣ်က့ၤပတၢ်သ့တၢ်ဘၣ်, ဒီးပကက့ၤကၠီၣ်ကဖီထီၣ်က့ၤ ပပှၤကလုာ်လၢထံလီၢ်ကီၢ်ပူၤန့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိဒီးယဆၢဂ့ၤဆၢဝါဆၢမုၢ်လၢ်လၢ ပှၤဖိဒံဖိသၣ်တဖၣ်န့ၣ် ယပာ်လုၢ်ပာ်ပှ့ၤအီၤ လၢမ့ၢ်ပှၤလၢအမုၢ်နံၤမုၢ်သီထီၣ်, ဒီးမ့ၢ်ပှၤလၢသူၣ်စၢ်သးဘီၣ်ဒီးလၢပှဲၤဒီးတၢ်ဂံၢ်တၢ်ဘါလၢကျဲကိးကပၤဒဲး, အဃိန့ၣ်ဒီး ယအဲၣ်ဒိးဆီၣ်တခူထီၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ်သုတဝံခိၣ်ဒိၣ်ခုဃၢလၢတၢ်ဖံးလိမၤဒိးတဂ့ၤ, မိၢ်ပၢ်ပၢဆှၢကုကယၤဒီးရဲၣ်ကျဲၤတၢ်လၢသုဂီၢ်န့ၣ် မ်သုကဝံသးစူၤ, ဒီးဟံးန့ၢ်တၢ်ကူၣ်သ့ကူၣ်ဘၣ် မုၢ်တနံၤလၢတၢ်ဆၢကတီၢ်မ့ၢ်လဲၤပူၤကွံာ်ပှၤန့ၣ် ပပှ့ၤအီၤလၢထူလၢစ့တမ့ၢ်ဘၣ်. အဃိန့ၣ် တၢ်ခွဲးတၢ်ယာ်ဂ့ၤလၢသုမၤလိတၢ် မ့မ့ၢ်ဖုန့ၣ် လၢနီၢ်ဆံးခါမ့ၢ်ပှၤလၢအအိၣ်ဖှိၣ်ဃဲလၢမိၢ်လီၢ်ခံပၢ်လီၢ်ခံအဃိန့ၣ်ဒီး ကနၢ်ဟူဘၣ်အီၤတၢ်ကတိၤတဖျၢၣ်လၢနအဲၣ်ဒိးအိၣ်ကၠိဧါ, နမ့ၢ်အဲၣ်ဒိးအိၣ်ကၠိန့ၣ် ယကဆှၢနၤန့ၣ် တၢ်ကတိၤတဖျၢၣ်လူဖြး, ယဟဲနၢ်ဟူဘၣ်လၢအမဲရကၤခဲအံၤဒီး ကဲထီၣ်က့ၤလၢယကဲသုးခိၣ်ဃၣ်ဒီး ပှၤလူအထံန့ၣ် အယီၢ်ဒ့ဆါ, သုးခိၣ်ဃၣ်အဃိန့ၣ် အုၣ်သံခီလီၤ, နဒ့လူဒီးအဝဲဒ့လီၤကဘူၣ်က့ၤ နဒ့လူဒီးဒ့အုၣ်သံ, အမၤက့ၤအသးဒ်န့ၣ်, လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး မ့ၢ်ယအဲၣ်ဒိးဟ့ၣ်ဂံၢ်ဘါက့ၤ ဖိဒံဖိသၣ်ပှၤသူၣ်ဘီၣ်သးစၢ်လံၤမုၢ်လံၤခွါသ့ၣ်တဖၣ်န့ၣ် မ့ၢ်ပှၤဘၣ်ဆိၣ်ဂ့ၤ လၢဒိးန့ၢ်ဘၣ်တၢ်သဘျ့တၢ်ခွဲးတၢ်ယာ်လၢတၢ်ဖံးလိမၤဒိး, ယသ့ၣ်ညါလၢယဟဲအိၣ်လၢကီၢ်အမဲရကၤအံၤန့ၣ် ပှၤမ့ၢ်အဲၣ်ဒိးမၤလိတၢ်န့ၣ် တၢ်ခွဲးတၢ်ယာ်တၢ်သဘျ့လၢအဂီၢ်န့ၣ် အိၣ်ဝဲလၢလၢပှဲၤပှဲၤလီၤ. တကးဘၣ် အမဲာ်ညါန့ၣ် တၢ်ကမၤကွၢ်ပကံၢ်ပကၠီ, တနီၤနီၤအကျါပကဖျိးစိလၢစဲ, တနီၤနီၤအကျါပကဖျိးစိလၢတၢ်စံၣ်စိၤတဲစိၤ, တနီၤနီၤအကျါပကဖျိးစိလၢတၢ်အိၣ်ဆူၣ်အိၣ်ချ့, အဃိန့ၣ်ဒီးပကဖျိးစိဝဲဂၤမံၤဂၤမံၤဒီးလၢခံကတၢၢ်န့ၣ် ပကပာ်ဖှိၣ်က့ၤပတၢ်သ့တၢ်ဘၣ်, ဒီးပကက့ၤကၠီၣ်ကဖီက့ၤပပှၤကလုာ် တၢ်ဝဲန့ၣ်မ့ၢ်ယတၢ်ဟ့ၣ်ဂံၢ်ဘါန့ၣ်လီၤ. ဒ်န့ၣ်အသိးန့ၣ်ဒီး အဂၤတခါ ယအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးထံလီၢ်ကီၢ်ပူၤ, ထံလီၢ်ကီၢ်ပူၤန့ၣ် ယဆၢမုၢ်လၢ်လၢကမ့ၢ် ပှၤလၢပနၢ်ပၢၢ်ထီၣ်ပသးလၢထံချၢကီၢ်ချၢ ထံလီၢ်ကီၢ်ပူၤ ထံဆၢကီၢ်ဆၢခဲလၢာ် ပမ့ၢ်ပှၤတကလုာ်ဃီလီၤ. ယအဲၣ်ဒိးဟ့ၣ်ဂံၢ်ဘါ တၢ်လၢတၢ်အ့ၣ်လိာ်ဆိးက့ တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် ပကဘၣ်ဆိကမိၣ်ထံထံ, တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအကဲဘျုးကဲဖှိၣ်လၢပဂီၢ်နီတမံၤဘၣ်. တကဲဘျုးကဲဖှိၣ်လၢပပှၤကလုာ်အဂီၢ်တၢ်နီတမံၤဘၣ်. တကဲဘျုးကဲဖှိၣ်လၢပထံပကီၢ်အတၢ်ဒိၣ်ထီၣ်ထီထီၣ် အတၢ်လဲၤထီၣ်လဲၤထီ တကဲဘျုးတၢ်နီတမံၤဘၣ်. အဃိန့ၣ် တၢ်ခဲလၢာ်န့ၣ် တၢ်ပာ်ဖှိၣ်န့ၣ် မ့ၢ်တၢ်လၢ ပဃ့ကဒိၣ် တၢ်ကိးမံၤဒဲးဒီး ဒ်သိးပှၤသးဒဲးဆီၣ်အဘ့ၣ်န့ၣ် ဆီၣ်ပံာ်ဆါဘ့ၣ်ဆါကွံာ်အသိးန့ၣ်လီၤ. အဃိဒီးပမ့ၢ်က့ၤကွၢ်လၢ မုၢ်မဆါတနံၤဒီးပှၤတနီၤအကျါ ဒီးပတပာ်ဒ့ၣ်ပာ်ကမၣ် ဒီးအတၢ်ထံၣ် DNA ဒီးပမၤတသ့ဘၣ်. တနီၤအကျါ အဝဲနာ်န့ၢ်အဂံၢ်အဘါယါမးယါန့ၣ် အိၣ်ကဒီးတနီၤ, ဒီးတဲတဲသီ တၢ်နီၤနီၤ ပကဲပှၤကညီန့ၣ် ပကဘၣ်တဲဂ့ၤတဲဝါလိာ်သး, ဒီးပကဘၣ်ဃုထံၣ်န့ၢ်လီၤပတၢ်ဂံၢ်တၢ်ဘါဒီး တၢ်ဂံၢ်စၢ်ဘါစၢ်မ့ၢ်အိၣ်ဒီး ပကတဲဘၣ်လိာ်သးဒီး ပျဲကွံာ်ပျၢ်ကွံာ်တၢ်ဂံၢ်စၢ်ဘါစၢ်သ့ၣ်တဖၣ် ပာ်ဖှိၣ်လၢတၢ်ဂံၢ်တၢ်ဘါလၢကဲထီၣ်က့ၤ တၢ်ဘျုးတၢ်ဖှိၣ်လၢပထံပကီၢ်အဂီၢ်, ကဲထီၣ်တၢ်ဘျုးတၢ်ဖှိၣ်လၢပပှၤကလုာ်အဂီၢ်, ကဲထီၣ်တၢ်ဘျုးတၢ်ဖှိၣ်လၢပဖိပလံၤအဂီၢ်, လၢပှၤတစိၤလဲၤစိၤဟဲဒ်သိးပထံလီၢ်ကီၢ်ပူၤန့ၣ် ကမ့ၢ်ဒၣ်ဝဲထံကီၢ်လၢ လၢပှဲၤဒီး ဒ့ၣ်ဖိညၣ်ဖိကလၢပှဲၤဒီး သ့ၣ်ဖိဝၣ်ဖိကလၢပှဲၤဒီး ထံကျိထံကွၢ် ထိၣ်ဖိလံၣ်ဖိ ဒီးကမ့ၢ်ဝဲတၢ်ဃံတၢ်လၤတၢ်သူၣ်ဖှံသးညီဒီးပထံပကီၢ်န့ၣ် ဒ်ပသ့ၣ်ညါတ့ၢ်အသိးန့ၣ် တၢ်ထူးတၢ်တီၤဒ်အိၣ်ပာ်စၢၤဖးရၣ်လံ. အဃိန့ၣ် ပကတီၢ်မ့ၢ်သ့န့ၣ် ပထံပကီၢ်မ့ၢ်အံၤဂ့ၤ မ့ၢ်လဲၣ်ဂ့ၤန့ၣ် ကမ့ၢ်ထံကီၢ်လၢအကၢပှဲၤကၢကလံၤဒိၣ်ပှ့ၤဒိၣ်သ့န့ၣ်လီၤ. အဃိန့ၣ်ဒီး ယဆၢမုၢ်လၢ်လၢတဟါအံၤန့ၣ် ပှၤသူၣ်ဘီၣ်သးစၢ်ခဲလၢာ်တဖၣ်န့ၣ် ပကမ့ၢ်ပှၤလၢပာ်သူၣ်ပာ်သးဒီးဒိကနၣ်ကိးမိၢ်ပၢ်ကလုၢ်ကထါနီၤ. ခဲအံၤန့ၣ် ဖဲအိၣ်လၢထံဒိၣ်ကီၢ်လဲၢ်တၢ်လဲၤထီၣ်လဲၤထီ တၢ်လၢတၢ်ပှဲၤအိၣ်အါမး, တၢ်လ့ပစီစ့ၢ်ကီးအိၣ်အါမး, တၢ်ဂ့ၤဒိၣ်ဒိၣ် တၢ်အၢဒိၣ်ဒိၣ် ပကဘၣ်ပဲာ်ထံနီၤဖးဒီး ခွဲးတၢ်ဂ့ၤဒီးတၢ်အၢဆၢမ့ၢ်ဘၣ်, တၢ်ဘၣ်ဒီးတၢ်ကမၣ်န့ၣ် ခွဲးအီၤဆၢမ့ၢ်ဘၣ် ပသုတစံၣ်ဘီၣ်ဃါဃုာ်အီၤတဂ့ၤ, ပကခွဲးအီၤ ဒ်သိးသ့ၣ်တဃ့ၢ်အိၣ်ဒီးဆၢ ဝၣ်တဃ့ၢ်အိၣ်ဒီးဆၢ, တၢ်ဂ့ၤန့ၣ် ပကပာ်လၢအလီၢ်, တၢ်အၢန့ၣ် ပကပာ်လၢအလီၢ်, ပကပာ်မ့ၢ်ဘၣ်. အဃိန့ၣ်ဒီးမ့ၢ်ဝဲဒၣ် ယတၢ်ဟ့ၣ်ဂံၢ်ဟ့ၣ်ဘါ ဘၣ်ဃးလၢပှၤသူၣ်ဘီၣ်သးစၢ်လၢအိၣ်လၢထံဒိၣ်ကီၢ်လဲၢ် ထံချၢကီၢ်ချၢလၢကီၢ်ကိးဘ့ၣ်ဒဲး, ပမ့ၢ်ပှၤတကလုာ်ဃီ ပမ့ၢ်ပှၤကညီ ဒီးပထံပကီၢ်န့ၣ်မ့ၢ်ဒၣ်ကီၢ်သူလ့ၤလီၤ. အဃိန့ၣ်ဒီးကီၢ်သူလ့ၤန့ၣ် အဝဲ ပကဟံးဃာ် အမံၤလၤသးကပီၤအံၤကျၢၤကျၢၤ ဒီးမၤလၤကပီၤကိးဂၤဒဲး လၢတၢ်လီၢ်ကိးပူၤဒဲး, ဒ်သိးဒီး တၢ်ခွဲးတၢ်ယာ်လၢပဂီၢ်ဒၣ်ဝဲဒ်အကြၢးကၢကိးအသိးန့ၣ် ပယီၢ်ထီၣ်ကီသွါ ခဲအံၤန့ၣ် ကယဲၢ်ကညီဖိအိၣ်တၢ်လီၢ်န့ၣ် ကညီနံၣ်ထီၣ်သီန့ၣ် မၤလၤကပီၤသ့ ဒ်အသနၢၣ်ဒၣ်ဝဲလၢအကြၢးကၢကိး တြီၤစုတြီၤကစၢ်အသိးန့ၣ် မၤလၤကပီၤသ့. ဒ်န့ၣ်အသိး ကယဲၢ်ကညီဖိအိၣ်တၢ်လီၢ်န့ၣ် ပာ်လုၢ်ပာ်ပှ့ၤမုၢ်နံၤဒိၣ် လၢအမ့ၢ်ကီၢ်သူလ့ၤအမုၢ်နံၤန့ၣ် ယဃ့ကညးလၢ တၢ်လီၢ်ကိးပူၤဒဲး တၢ်လီၢ်ကိးတီၤဒဲးန့ၣ် ကဝံသးစူၤ ပာ်ဖျါထီၣ်တၢ်သံကွၢ်မ့ၢ်အိၣ်ထီၣ်, မုၢ်တနံၤဘၣ်မနုၤနတလဲၤတၢ်မၤလဲၣ်, မုၢ်တနံၤဘၣ်မနုၤလၢ နအိၣ်ပတုာ်တၢ်ဖံးတၢ်မၤလဲၣ်, တၢ်သံကွၢ်မ့ၢ်, မုၢ်တနံၤန့ၣ် ပဝဲကညီဖိန့ၣ် ပကီၢ်သူလ့ၤအမုၢ်နံၤ ဒီးဒ်ပမ့ၢ်ပှၤတကလုာ်အသိးဒီး ပကြၢးပာ်တ့ၢ်တၢ်ဖံးတၢ်မၤဒီး ဟ့ၣ်ဂံၢ်ဟ့ၣ်ဘါဒုးနၢ်ပၢၢ်အါထီၣ်လိာ်သး, ဒီးပကတဲအီၤဒ်န့ၣ်, ဒ်သိးကီၢ်ကိးဘ့ၣ်ဒဲး မၤဝဲ အပှၤဒူပှၤဃိၤမုၢ်နံၤမ့ၢ်ဂ့ၤ, မၤဝဲအနံၤသဘျ့မ့ၢ်ဂ့ၤ, မၤဝဲမိၢ်မုၢ်နံၤပၢ်မုၢ်နံၤမ့ၢ်ဂ့ၤန့ၣ် တၢ်ခွဲးတၢ်ယာ်အိၣ်. ပဝဲဒ်ပမ့ၢ်ပှၤတကလုာ်စ့ၢ်ကီးန့ၣ် ပအိၣ်လၢတၢ်လီၢ်ကိးပူၤဒဲးန့ၣ် ကီၢ်သူလ့ၤအမုၢ်နံၤန့ၣ် ပမၤလၤကပီၤန့ၣ် မ့ၢ်တၢ်လၢအဘၣ်လီၤ, တမ့ၢ်တၢ်လၢအကမၣ်. ဒ်န့ၣ်အသိးန့ၣ်ဒီး မုၢ်နံၤဒ်ပှၤဂၤတၢ်အိၣ်အသိးပတၢ်အိၣ်, ဒီးပှၤဂၤတၢ်အိၣ်ဒီးပှၤဂၤပာ်ကဲဝဲလီၤ. ပဝဲပတၢ်အိၣ်စ့ၢ်ကီး ပကဘၣ်ပာ်ကဲလီၤ. ပမ့ၢ်ပာ်ကဲမး ပှၤပာ်ကဲစ့ၢ်ပှၤလီၤ. ပမ့ၢ်တပာ်ကဲန့ၣ် ပှၤတပာ်ကဲစ့ၢ်ပှၤလီၤ. ဒ်သိး KNDO မုၢ်နံၤ, ဒီးသုးမုၢ်ဒိၣ်မုၢ်နံၤ, ကီၢ်သူလ့ၤမုၢ်နံၤ, အဝဲပှၤဒူပှၤဃိၤအမုၢ်နံၤ, နံၣ်ထီၣ်သီအမုၢ်နံၤ, မုၢ်နံၤဒ်သ့ၣ်တဖၣ်န့ၣ် အိၣ်လၢတၢ်လီၢ်ဖဲလဲၣ်ဖဲလဲၣ် ပတကြၢးသးပ့ၤနီၣ်, သ့ၣ်နီၣ်သူၣ်ဖိသိၣ်လံၤ, တဲဘၣ်တံၤတဲဘၣ်သကိးဒီး ပာ်ဖှိၣ်အသး, ပာ်ဖျါထီၣ်အီၤလၢဟီၣ်ခိၣ်ဒီဖျၢၣ်, ကယဲၢ်လၢပအိၣ်တၢ်လီၢ်ခဲလၢာ်န့ၣ် ပာ်ဖျါထီၣ်, တၢ်သံကွၢ်မ့ၢ်အိၣ်ထီၣ်န့ၣ် မ့ၢ်ဝဲဒၣ် ပမၤကပီၤထီၣ်ပကျဲလီၤ. တၢ်သံကွၢ်မုၢ်နံၤန့ၣ် နမၤလၤကပီၤလၢတၢ်ဂ့ၢ်ဒ်လဲၣ်. ယမၤလၤကပီၤခီဖျိလၢ ပပှၤကလုာ်ပှၤကညီ သးလီက့ၤအတၢ်သဘျ့တၢ်ခွဲးတၢ်ယာ်ဒီး ပပှၤဒူပှၤဃိၤအမုၢ်နံၤန့ၣ် မ့ၢ်ပှၤလၢအဟ့ၣ်လီၤတ့ၢ်အသးလၢအပှၤကလုာ်အဂီၢ်သ့ၣ်တဖၣ်န့ၣ် ပသးပ့ၤနီၣ်အီၤတသ့ဘၣ်. ဒ်န့ၣ်အသိးန့ၣ် ဒ်ပမ့ၢ်ပှၤတကလုာ်အသိးဒီး ပတသးပ့ၤနီၣ်ပမိၢ်ပပၢ်ပဖံဖုလၢအအဲၣ်အပှၤကလုာ် အဲၣ်အထံအကီၢ်ဒီး ဟ့ၣ်လီၤသွံၣ်တံၢ်ဖံးညၣ်သ့ၣ်တဖၣ်န့ၣ် ပသးပ့ၤနီၣ်တသ့ဘၣ်. ပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပကြၢးမၤလၤကပီၤလီၤ. ဒ်န့ၣ်အသိး ဒ်ပှၤတကလုာ်ဒီးတကလုာ် ကီၢ်တဘ့ၣ်ဒီးတဘ့ၣ် ပာ်လၤပာ်ကပီၤအနံၤဒိၣ်နံၤထီအသိး ပဟဲအိၣ်န့ၣ် ပပာ်လုၢ်ပာ်ပှ့ၤက့ၤအီၤလီၤ. အဝဲဒ်သိးမုၢ်နံၤဒိၣ်န့ၣ် ပတုာ်ဃာ်တၢ်ဖံးတၢ်မၤန့ၣ် အဝဲစ့ၢ်ကီးပဟဲအိၣ်လၢအကျါ ပပတုာ်ဃာ်က့ၤအီၤလီၤ. ဒီးပသ့ၣ်နီၣ်လၢတၢ်ထုကဖၣ် ဒီးပကမၤသကိးတၢ်ဖီၣ်လီၤစုပာ်ကဲလိာ်သးဒ်န့ၣ်. အဃိန့ၣ် ဒ်န့ၣ်အသိးဒီး ပှၤဂၤအမုၢ်နံၤဒိၣ်လါနံၤဒိၣ်စ့ၢ်ကီး လၢပအိၣ်လၢကီၢ်တဘ့ၣ်ဒီးတဘ့ၣ်န့ၣ် ပကြၢးယူးယီၣ်ပာ်ကဲအီၤစ့ၢ်ကီးန့ၣ်လီၤ. ပတဘၣ်လဲၤခီပတာ်ဘၣ်. ခီပညီဒ်ပအိၣ်လၢကီၢ်တဘ့ၣ်အပူၤအသိးန့ၣ်ဒီး ကီၢ်တဘ့ၣ်အနံၤဒိၣ်နံၤထီန့ၣ် ပဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးဒီးပပာ်လုၢ်ပာ်ပှ့ၤပှၤဒီး ပကဘၣ်ပာ်လုၢ်ပာ်ပှ့ၤလီၤစ့ၢ်ကီးပသး ဒ်သိးပှၤကပာ်လုၢ်ပာ်ပှ့ၤကဒါက့ၤကဒီးပှၤန့ၣ်လီၤ. အဝဲန့ၣ်န့ၣ် မ့ၢ်က့ၤတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးတခါန့ၣ်လီၤ. ဒ်န့ၣ်အသိးန့ၣ်ဒီး တၢ်ဃူတၢ်ဖိး တၢ်အ့ၣ်လိာ်ဆိးက့ တၢ်လီၤနုာ်လီၤဖး တၢ်ထီဒုၣ်ထီဒါသ့ၣ်တဖၣ်အံၤန့ၣ် မုၢ်တနံၤန့ၣ် ယကွၢ်လၢဝံအတၢ်ကတိၤပူၤန့ၣ် တၢ်ဃူတၢ်ဖိးအိၣ်လီၤ. သးဟးဂီၤတဂ့ၤ သးဆံးတဂ့ၤ. အဃိန့ၣ်ဒီး အဝဲ တၢ်ကမၣ်န့ၣ် လၢညါတၢ်ဘၣ်န့ၣ် ဟဲလၢခံ, အဃိန့ၣ် တလိၣ်သးဆံးသးဟးဂီၤဘၣ်. ဘၣ်ဆၣ်နာ်က့ဒီး ဒ်ပမ့ၢ်ပှၤတကလုာ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ယပှၤကလုာ်လၢ ထံလီၢ်ကီၢ်ပူၤမ့ၢ် ထံချၢကီၢ်ချၢမ့ၢ် ဒ်ပစံးတၢ်ကလုၢ်အသိး DKBA မ့ၢ်ဂ့ၤ, BGF မ့ၢ်ဂ့ၤ, KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNU မ့ၢ်ဂ့ၤန့ၣ် အဝဲ KNDO ခဲလၢာ်သ့ၣ်တဖၣ် မ့ၢ်ဒၣ်ကညီဖိလီၤ. ပပာ်ဃူပာ်ဖိးလီၤပသးမ့ၢ်သ့န့ၣ် ကီၢ်တဘ့ၣ်ဒီးတဘ့ၣ်န့ၣ် ပာ်လီၤဝဲဒၣ် အသုးမုၢ်သံၣ်ဘိန့ၣ် ကိးန့ၢ်အမံၤကလုာ်ကလုာ်ကလီၤအိၣ်ဒီဒူၣ်လီၤ. အဃိန့ၣ်ဒီး ကိးန့ၢ်အမံၤဘၣ်ဆၣ်နာ်က့န့ၣ် အဝဲမၤသကိးတၢ်လၢတၢ်ဃူတၢ်ဖိးလီၤ. ဒ်သိးပဟ့ၣ်တၢ်ဒိ ပာ်လီၤဝဲ ထံအသုး, ကလံၤအသုး, ဟီၣ်ခိၣ်မဲာ်ဖံးခိၣ်အသုး, အဃိန့ၣ် ဟီၣ်လီၤစုလီၤ. မ့ၢ်လိၣ်ထံအတၢ်မၤစၢၤဒီး ထံတၢ်မၤစၢၤမၤစၢၤ, မ့ၢ်လိၣ်ကလံၤတၢ်မၤစၢၤဒီး ကလံၤတၢ်မၤစၢၤမၤစၢၤ, မ့ၢ်လိၣ်ဟီၣ်ခိၣ်မဲာ်ဖံးခိၣ်တၢ်မၤစၢၤဒီး ဟီၣ်ခိၣ်မဲာ်ဖံးခိၣ်မၤစၢၤလီၤ. မၤသကိးတၢ်ဒ်န့ၣ်. အဃိန့ၣ်န့ၣ် တမ့ၢ်အမၤဝဲလၢထံဒီး ကၠိၣ်လၢထံန့ၣ် ယကဒုးလၢထံ ယကမူလၢထံန့ၣ် ယတဘၣ်ဃးဒီး ကလံၤအသုး ပလူၤဆိကမိၣ် ပတဘၣ်ပာ်တၢ်ဒ်န့ၣ်. ခဲအံၤန့ၣ် ပက့ၤကွၢ်လၢပပှၤကလုာ်ဖီၣ်တၢ်စုကဝဲၤလီၤဂာ်လၢ အဝဲတနၢ်ပၢၢ်တၢ်ဘၢၣ်စၢၤန့ၣ်ဘၣ်. အဃိန့ၣ် တနၢ်ပၢၢ်အဃိန့ၣ် လီၤဂာ်လၢ ယၤမးယၤ ယၤမးယၤလၢအူလၢအပူၤအဃိန့ၣ်ဒီး တၢ်သ့ၣ်တဖၣ်န့ၣ် တၢ်ဃူတၢ်ဖိးတသ့ဘၣ်. ပမ့ၢ်ပာ်လီၤပသးလၢ တၢ်ဃူတၢ်ဖိးန့ၣ် ယၤမးယၤတဖျၢၣ်န့ၣ် ကဃ့ကညးလၢ ပကထုးထီၣ်က့ၤစုကဝဲၤ ထၢန့ၢ်က့ၤ နၤဒီးယၤ ထၢန့ၢ်က့ၤနၤဒီးယၤ, ယၤမ့ၢ်ယၤတဖျၢၣ်န့ၣ် ထုးထီၣ်က့ၤအီၤ, ထၢန့ၢ်က့ၤလၢ နၤဒီးယၤ, ဒ်သိး ပှၤသူၣ်ဝံၣ်သးဆၢတၢ်မ့ၢ်ဂ့ၤ, မိၢ်ပၢ်ဖံဖုမၤလံာ်ထါန့ၣ်, နၤနၤမ့ၢ်ယၤ ယၤမ့ၢ်နၤ, ခဲလီၤဝံခဲလီၤကလၤ တဲဒၣ်, လၢတၢ်န့ၣ်အဃိဒီး ပဘၣ်ခဲလီၤဝံခဲလီၤကလၤ, ဒ်န့ၣ်အသိးန့ၣ်ဒီး မိၢ်ပၢ်ဖံဖုမၤထါတဲ, တၢ်မ့ၢ်ယဲၢ်သူမ့ၢ်ယဲၢ်ဟံၣ်, ဟံးက့ၤဖီၣ်က့ၤလီၤပဆ့ တဲဒၣ် ကၠီလဲၤသံဖျိးလၢဒူလ့, သံသၢနံၣ်အလံာ်တုၤက့ၤ, နီၢ်ယီၤဘိကဆီမဲက့, ယီၢ်က့ၤကၠီသံလၢဝ့ၢ်လ့, နီၢ်ယီၤဘိကဆီမဲထူ, ယီၢ်က့ၤကၠီသံလၢဝ့ၢ်ပူၤ က့မ့ၢ်အိၣ်သံမ့ၢ်အိၣ်ဆိ, ပှ့ၤက့ၤကၠီလီၤမၢ်လၢယိၤ, အဃိန့ၣ် ပဘၣ်ပှ့ၤထီၣ်လီၤက့ၤပသး, ပတဘၣ်ဆီၣ်တံၢ်မၤနၢၤလီၤပသးဘၣ်. ခဲအံၤန့ၣ် ပပှၤကလုာ်ပပှၤကညီန့ၣ် ပမ့ၢ်ကွၢ်က့ၤန့ၣ်ဒီး သုးမီၤစိရိၤဆီၣ်တံၢ်ကီးလံပှၤ, ပနးကီးလံ, ပတကိးလဲၤထီၣ်ဂာ်လၢပခိၣ်, ယီၢ်တံၢ်ဂာ်ပှၤ, လီၤဂာ်က့ၤဒ်သိးမိၢ်ပၢ်ဖံဖုမၤ အတဲတၢ်ဒိတၢ်တဲာ်, တၢ်အုးဘၣ်ထုဒီးနးကီးလံ, အတကိးလဲၤဒိးကျံၤဂာ်ထုပခိၣ် ပမ့ၢ်ကွၢ်က့ၤ ဒ်သိးခဲအံၤန့ၣ် တမ့ၢ်လၢယပတြၢၤဒီးကၠိတခီပၤ ယကွၢ်က့ၤလၢ KTLA န့ၣ် အတၢ်သံကွၢ်စံးဆၢဒီးအဖုနၢၤဒါန့ၣ် ပာ်လီၤသးန့ၣ် တဲဝဲသးတအဲၣ်ဒိးဒိၣ်ကၠိအီၤတဂၤဘၣ်, သးအဲၣ်သးပှၤကလုာ်, ကယဲၢ်လၢပှၤလၢ သးလီကီၢ်သူလ့ၤတၢ်သဘျ့န့ၣ် သးအိးထီၣ်ကျဲ မၤသကိးတၢ်သ့ခဲလၢာ်. အဃိန့ၣ်ဒီး အဝဲသူၣ်ထီၣ်တၢ်ကရၢကရိလၢတၢ်အဲၣ်ပှၤကလုာ်ဒီး ယကွၢ်က့ၤန့ၣ် တပာ်ဖျါဝဲဒၣ်လၢ ဟံးန့ၢ်တၢ်ဂံၢ်တၢ်ဘါဒီးခိၣ်တဃာ်လၢအဒုၣ်အဒါတအိၣ်နီတခါဘၣ်. မ့မ့ၢ်တခီန့ၣ် ယကွၢ်န့ၣ် ယကွၢ်ထံကွၢ်ဆးလီၤဂာ်လၢဖျါဆၢထၢၣ်လိၤလိၤဘျၢဘျၢလီၤ. ဆၢထၢၣ်လိၤလိၤဘျၢဘျၢ တၢ်အဲၣ်ပှၤကလုာ်လီၤ ယဲယထံၣ်ဒ်န့ၣ်မး, ပှၤဂၤထံၣ်အီၤထံၣ်ဒ်လဲၣ်. အဃိန့ၣ် ဒ်န့ၣ်အသိးန့ၣ်ဒီး တဲဝဲထီဘိလီၤ. BGF မ့ၢ်ဂ့ၤ, DKBA မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, တမ့ၢ်သးဒုၣ်သးဒါဘၣ်. အန့ၣ်တနၢ်ဟူအတဲဝဲထီဘိလီၤ. အဃိန့ၣ် ဒ်န့ၣ်အသိးန့ၣ်ဒီး အတၢ်ကရၢကရိအံၤန့ၣ်ဒီး ပမ့ၢ်ကွၢ်က့ၤန့ၣ်ဒီး မ့ၢ်တၢ်ကရၢကရိတခါလၢအမၤဂ့ၤထီၣ်က့ၤအပှၤကလုာ် ဒီးမၤဖျါထီၣ်က့ၤ အထံအကီၢ် အမံၤအသၣ် ပထံၣ်ဒ်န့ၣ်. အဃိန့ၣ်ဒီး နးကီးလံဒီး အတကိးလီၤဂာ်ဒ်သိး တၢ်အုၣ်ဘၣ်ထုဒီးနၢ်ဃီလံ အတကိးဒီးကျံၤဂၤ အတကိးဒီးကျံၤဂၤန့ၣ်ဒီး တၢ်န့ၣ်ဒ်ဒီး ပဘၣ်ဒိသူၣ်ဒိသးမး ယဆိကမိၣ်ဒ်န့ၣ်အဃိဒီး မ့ၢ်ယတၢ်ဃ့ကညးလီၤ. ပုၢ်ဖိဒ်သိးလီၤဝဲၢ်ဖိလီၤ ဝဲၢ်ဖိဒ်သိးပုၢ်ဖိလီၤ ပှၤသးပှၢ်တၢ်ကတိၤဒိ ပုၢ်မ့ၢ်သံန့ၣ်တကဲဝဲၢ်သး ဝဲၢ်မ့ၢ်သံန့ၣ်တကဲပုၢ်အသးလီၤ. ချၢဃံမ့ၢ်ညၣ် ဟုၣ်လၢ်မ့ၢ်ညၣ်တဲဒၣ် ချၢဃံမ့ၢ်ညၣ် ဟုၣ်လၢ်မ့ၢ်ညၣ်, ပုၢ်ဖိန့ၣ်ဒ်သိးဝဲၢ်ဖိလီၤ ဝဲၢ်ဖိဒ်သိးပုၢ်ဖိလီၤ, ပမ့ၢ်ပှၤတကလုာ်ဃီလီၤ. အဃိန့ၣ်န့ၣ် ယဆၢဒီးမုၢ်လၢ်လၢ တၢ်သူ တၢ်ဝါလဲၤ ဒ်သိးပှၤသးမၤထါတဲဒၣ် မ့ၢ်အိၣ်ထံဆံၣ်ဒၢကၢၤ ပှၤဆိဃီထံဆံၣ်ဒၢကၢၤ, တၢ်သူလဲၤလၢအဘၢၣ်စၢၤ, တၢ်ခဲးလဲၤလၢအဘၢၣ်စၢၤ, နးန့ၢ်တဂ့ၤအီၤနီၢ် နနာ်နလီၤဃာ်ဒီးစၢၤ အခဲအံၤန့ၣ် ပတၢ်လီၤမုၢ်လီၤဖး ပတၢ်အ့ၣ်လိာ်ဆိးက့န့ၣ် ပမ့ၢ်ကွၢ်က့ၤ တၢ်ဂ့ၢ်မိၢ်ပှၢ်န့ၣ် ယဃုယသ့ၣ်ညါလံ ဖးရၣ်လံ, ယဃုသ့ၣ်ညါတၢ်န့ၣ် အနံၣ် 20 ဘျဲၣ်န့ၣ် ယသ့ၣ်ညါဖးဒိၣ်န့ၣ် အဝဲပဒုၣ်ပဒါ တၢ်ပာ်သးလၢပပှၤကလုာ်အဖီခိၣ်ဒီးကလုာ်ဒူၣ်အဖီခိၣ်ခဲလၢာ်န့ၣ် ယသ့ၣ်ညါမး, ဘၣ်ဆၣ်န့ၣ် ယမၤတသ့ဘၣ် ဒီးယတဲဘၣ်က့ၤဖိလံၤ, သုမၤမ့ၢ်သ့ဒီးမၤပာ်ဖှိၣ်မၤသကိးတၢ် ဖုဒုးသးပှၢ်လံ, တဲဘၣ်က့ၤဖုလီၤ. အဃိန့ၣ် ပတၢ်လီၤမုၢ်လီၤဖးန့ၣ် အဝဲန့ၣ်န့ၣ် မ့ၢ်ဒၣ်ပဒုၣ်ပဒါတၢ်ရဲၣ်တၢ်ကျဲၤလီၤန့ၣ် ယဲယအဲၣ်ဒိးတဲန့ၣ် ယဃုသ့ၣ်ညါဝံၤ ပဒုၣ်ပဒါအမီထိၣ်န့ၣ် လ့ၤတက့ၤန့ၣ် ကဟ့ၣ်ပထံပကီၢ် ကဟ့ၣ်ပတၢ်သဘျ့န့ၣ် အခိၣ်နူာ်ပူၤတအိၣ်, ယဃုသ့ၣ်ညါဝံၤ ဒ်န့ၣ်အဃိန့ၣ် အခိၣ်နူာ်ပူၤတအိၣ်ဘၣ် ဘၣ်ဃးလၢကဟ့ၣ်န့ၣ် ကတဲမုာ်ပသးလီၤ. ကတဲမုာ်ပသး ကတဲမံပသး ကဖူလဲၣ်ပှၤ ဒ်သိးပသးပ့ၤနီၣ်က့ၤပထံပကီၢ် ဒ်သိးပသးပ့ၤနီၣ်က့ၤ ပတၢ်သ့တၢ်ဘၣ် ပသးပ့ၤနီၣ်က့ၤပတၢ်သူၣ်ဒူသးဒူ အဝဲဂုာ်ကျဲးစၢးဝဲဒ်အံၤ ဆီၣ်တခူထီၣ်ပှၤဒ်သိးဒီး ပကအ့ၣ်လိာ်က့ၤပသး ဖုသူပမဲာ်ပနါ မၤပှၤဒ်န့ၣ်လီၤ. ပဒုၣ်ပဒါတၢ်တရံးပှၤန့ၣ် တမံခ့ဘၣ်. အဃိန့ၣ်ဒီးပာ်သူၣ်ပာ်သးနီၤ ယကွၢ်ပလုၢ်ပှၤသ့ၣ် အဃိဒီးခဲအံၤလၢဟါဒီးနၣ်ရံၣ်အံၤန့ၣ် ယတၢ်ဟ့ၣ်ဂံၢ်ဘါက့ၤ ယပှၤကလုာ်ယပှၤကညီ ထံဖိကီၢ်ဖိကမျၢၢ်လၢပဟဲအိၣ်လၢထံဒိၣ်ကီၢ်လဲၢ်ထံဂၤကီၢ်ဂၤသ့ၣ်တဖၣ်န့ၣ် သးပ့ၤနီၣ်က့ၤပထံပကီၢ်တဂ့ၤနီၤ. ပာ်ဖှိၣ်ပတၢ်ဂံၢ်တၢ်ဘါ, ပာ်ဖှိၣ်ပတၢ်သ့တၢ်ဘၣ်, မုၢ်တနံၤန့ၣ် ပကသ့ၣ်နီၣ်ထီၣ်မိၢ်ပၢ်သ့ဖဲအထါန့ၣ် အသ့ယဒုးပာ်လၢသု, ယမ့ၢ်ရၤလီၤပှၤကဖုး အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါဝဲဒၣ် ယပှၤကလုာ်လၢအအိၣ်လၢထံဒိၣ်ကီၢ်လဲၢ်န့ၣ် သ့ၣ်နီၣ်ထီၣ်တၢ်ဂ့ၢ်ခိၣ်တီမ့ၢ်ဂီၤနီၤ, ဖိၣ်ဃဲအိၣ်လၢကီၢ်ချၢန့ၣ် ဟဲက့ၤဆးက့ၤကီၢ်ဆၢ ပဟဲတုၤလၢထံဒိၣ်ကီၢ်လဲၢ်လီၤဂာ်လၢပမိၢ်တအိၣ် ပပၢ်တအိၣ် ပမ့ၢ်ပှၤဃ့ၢ်မှံဟးဖျိး ပှၤကဟုကယာ်ပှၤတအိၣ်, ပှၤအံးကွၢ်ပှၤတအိၣ်, ပှၤကဒီသဒၢပှၤတအိၣ်လၢၤ, အဃိန့ၣ် ပကဲထီၣ်ပှၤဖိၣ်ဃဲလီၤဂာ်လၢမိၢ်တအိၣ်ပၢ်တအိၣ် ကဟုကယာ်ပှၤတန့ၣ် ဟးစံၣ်ဝဲလၢစ့ၢ်ကီးထံဝဲခီၣ်ထံး ကဒူးပှၤလၢကျါဒီး ပစံးဘျုးဘၣ်လၢထံဒိၣ်ကီၢ်လဲၢ်အပဒိၣ်ပပှၢ်သ့ၣ်တဖၣ် သးဘၣ်ဃဲပှၤ သးဘၣ်ဃဲပှၤဒီးကဟုကယာ်ပှၤ, ဒီးအိးထီၣ်န့ၢ်ပကျဲဒီးတၢ်ဆိၣ်ဂ့ၤလီၤဘၣ်ပှၤလံ, ဘၣ်သ့ၣ်သ့ၣ်ယွၤထီၣ်ဘၣ်အသူၣ်အသး, ယွၤမ့ၢ်တထီၣ်ဘၣ်အသူၣ်အသးဒီး မ့ၢ်တအဲၣ်ပှၤဒီး ပတတုၤလၢထံဒိၣ်ကီၢ်လဲၢ်, ပဆိကမိၣ်လၢယွၤထီၣ်ဘၣ်အသးအဃိန့ၣ်ဒီး ပဝဲလၢမ့ၢ်ပှၤကညီကဒဲကဒဲဒီး ယွၤမၤစၢၤပှၤလၢအမၤစၢၤလီၤသး, ပှၤကလုာ်ဂၤအဲၣ်ဘၣ်ပပှၤကလုာ် ကဟုကယာ်ပပှၤကလုာ်ထဲအံၤလၢ ဝဲပကစၢ်ကဒဲကဒဲ ပမၤသံလီၤက့ၤပသးန့ၣ် ပဆိကမိၣ်မးဘၣ်ဆံးဒိၣ်လဲၣ်နီၤ, ပကဲခိၣ်ကဲနၢ်, ပကဲမိၢ်ကဲပၢ်, ပကဲပှၤသူၣ်ကဲသးပှၢ်, ပှၤကလုာ်ဂၤအဲၣ်ပှၤန့ၣ် ဆှၢပှၤလၢကဘီယူၤန့ၣ် ပလီၤမၢ်တဂၤတသ့ဘၣ်, တအဲၣ်ဝဲဘၣ်, ဆှၢပှၤလၢကလံၤကျါ ဆှၢပှၤလၢမီၢ်တကါဟီၣ်ခိၣ်လိၤ, ကွၢ်ထွဲပှၤကၢ်ကၢ်နၤ အဲၣ်ဘၣ်ပှၤထဲန့ၣ် ဆှၢပှၤတုၤလၢအထံအကီၢ် ရဲၣ်န့ၢ်ကျဲၤန့ၢ်တၢ်လၢပဂီၢ်, ပကစၢ်ပခိၣ်ပနၢ်အီၤန့ၣ်န့ၣ် မ့ၢ်တရဲၣ်န့ၢ်ပှၤဆိဆိ, တဲအၢတဲသီက့ၤကးပှၤ ဒ်န့ၣ်အသိးန့ၣ်ဒီး တၢ်အံၤဒီးယဆိကမိၣ်ဒီးတၢ်ဖးကီ အဃိန့ၣ်ဒီး ယဆၢမုၢ်လၢ်လၢပကပၢၢ်ထီၣ်ဖုထီၣ်အီၤ, ဒီးပဝဲတနီၤပဟဲအိၣ်လၢထံဒိၣ်ကီၢ်လဲၢ်ဒီးတနီၤကျါလၢ မၤသးဒီးပမဲာ်ကၠီၣ်ထီၣ်နါကၠီၣ်ဒီး ပတဲအၢတဲသီက့ၤကးပခိၣ်ပနၢ်, တၢ်ပခိၣ်ပမၤဒီးအမၤတၢ်မ့ၢ်တဘၣ်ဒီးတဲဘၣ်မၤဘၣ်စၢၤကီး ကယီကယီ ဆူၣ်အီၤထုအီၤကီးတဂ့ၤ, တၢ်တနူၤပနၢ်ပၢၢ်ကီးတၢ်ဘၣ် ယဆိကမိၣ်လၢ ယဟဲကွၢ်လၢတၢ်ပၢတၢ်ပြးဖံးဒၣ် ကွၢ်လီၤသးလၢကီၢ်ဖးဒိၣ်, လီၤဂာ်လၢထံဒီးသိလီၤ, ကွၢ်လီၤ. အဃိန့ၣ်န့ၣ် တၢ်ပၢတၢ်ပြးဒ်သိးကၠိ ဖဲန့ၣ်န့ၣ် ပှၤမံလီၤခိၣ်လီၤတၢ်ပူၤမံလီၤ, ပှၤမံလၢဝးထီၣ်ဒူခိၣ်ကျါမံလီၤ, ပှၤအီၣ်သိအီၣ်ချါကျါန့ၣ်အီလီၤ, အီၣ်ဘၣ်ကၢထံကျါန့ၣ်အီလီၤ. ဖဲန့ၣ်ဆါပှၤဒၢကီၢ်ဖျၢၣ်ဒီးအီၣ်သိခဲလၢာ် အဃိန့ၣ် ယသ့ၣ်ညါလၢကွၢ်လီၤဖးန့ၣ်လီၤ. အဃိန့ၣ်န့ၣ် ဖိလံၤဧၢ, ဟဲမၤလိတၢ်ဒီးကွၢ်န့ၢ်တၢ်ဒိတၢ်တဲာ်, ပှၤမ့ၢ်တဲအၢသုတဲဒၣ်ဝဲ ဃုတၢ်ကဝီၤကသ့, ပာ်လီၤသုတၢ်ဂံၢ်တၢ်ဘါ, တြီဃာ်သုစ့လၢဘၣ်ပူၤ, ပာ်ဃာ်မၤဃူလၢ် အဃိန့ၣ် ခဲအံၤန့ၣ်န့ၣ် ပကဟ့ၣ်လီၤတၢ်မၤစၢၤလၢပပှၤကလုာ်ပသးကညီၤ, ဟ့ၣ်လီၤ KTLA ခး KNLA, ဟ့ၣ်လီၤ KNLA ခး KTLA, ဟ့ၣ်လီၤ BGF ခး KNU, တၢ်ဒ်န့ၣ်နဟ့ၣ်ဘၣ်ဘၣ်, လီၤဂာ်လီၤနဒုးအံၤလီၤ, ပာ်ဃာ်လၢသုအိၣ်ဟီ, သူၣ်ဃာ်အီၤတကဒိၣ်တကဒိၣ်တကဒိၣ် တလိၣ်ဟ့ၣ်လီၤနီၢ်ဂၤတံာ်တာ်သရီဆိ, အဃိန့ၣ်န့ၣ် ဟ့ၣ်လီၤန့ၣ် ပှ့ၤတၢ်လိၣ်ခးလီၤသး နသးမၤဒ်လီၤ, လီၤဂာ်လီၤပဒုးအံၣ်လီၤက့ၤခိၣ်ခံဂၤ ပပှၤကလုာ်လီၤအိၣ်လၢထံလီၢ်ကီၢ်ပူၤဃီလီၤ. အဃိန့ၣ် ဒ်န့ၣ်အသိးန့ၣ်ဒီး ယဃ့ကညးလၢပှၤလၢအသးတဲတၢ်ကစီၣ်လၢတၢ်မ့ၢ်တၢ်တီသးန့ၣ် တဲအီၤဒ်သိးပှၤသးပှၢ်တၢ်တိဒိန့ၣ် ထံခုၣ်ညၣ်ရိ ထံခိၣ်ညၣ်ပြါ ပှၢ်ခုၣ်တၢ်အုၣ်ပၢၤ. အဃိန့ၣ်န့ၣ် ပကတဲအီၤဒ်န့ၣ်, ယဆၢမုၢ်လၢ်ဒ်န့ၣ်မး, ယဆၢမုၢ်လၢ်လၢပကတဲအီၤဒ်န့ၣ်, ပှၤမ့ၢ်ကွံာ်ပှၤလၢလၢၢ်ကွံာ်အီၤလၢဒဲ, ပအိၣ်ဒီးတၢ်ကူၣ်ဘၣ်ကူၣ်သ့, ပှၤဆိကမိၣ်ဒိၣ်ပှၤလၢပမ့ၢ်ပှၤကူၣ်ဘၣ်ကူၣ်သ့, ပမ့ၢ်တဲဆၢတၢ်အၢလၢတၢ်အၢန့ၣ် ပတလီၤဆီဒီးပှၤတဖၣ်န့ၣ်စ့ၢ်ကီးဘၣ်. အဃိန့ၣ်ဒီး ပမ့ၢ်ပမၤလိန့ၢ်တၢ်လၢထံဒိၣ်ကီၢ်လဲၢ်တၢ်ဒိတၢ်တဲာ်ဒီး ပကကွၢ်လိဒိဂ့ၤတဲာ်ဘၣ်. ထံဒိၣ်ကီၢ်လဲၢ် ယအၢသီၣ်အိၣ်ဒီဒူၣ် အဆၣ်တၢ်ပျၢ်လီၤသး သူၣ်အၢကူၣ်ထီဒါလီၤသးအိၣ်ဒီဒူၣ်, တၢ်သ့ၣ်တဖၣ်န့ၣ် ပှၤသးတဲ တိၢ်န့ၢ်တၢ်ဘၣ်ကွၢ်လိတၢ်လၢအဂ့ၤ, တၢ်လၢအအၢသ့ၣ်တဖၣ်ကွၢ်လိအီၤတဂ့ၤ, တၢ်လၢအကမၣ်သ့ၣ်တဖၣ်မၤအီၤတဂ့ၤ. အဃိန့ၣ်ဒီး တၢ်ဝဲအံၤမ့ၢ်ယတၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါယပှၤကလုာ်, ယပှၤကညီ, ပှၤသူၣ်ဘီၣ်သးစၢ်, မ့ၢ်ပှၤရ့ဒိၣ်, ပှၤလုၢ်ဒိၣ်ပှ့ၤဒိၣ်, အဃိန့ၣ် ယဆၢဂ့ၤဆၢဝါဘၣ်အီၤ, ဒီးယဃ့ကညးအီၤလၢ ကမ့ၢ်ပှၤလၢအမၤလိတၢ်ဒီးပာ်ဃာ်တၢ်သ့တၢ်ဘၣ်လၢသူၣ်ကံၢ်သးလဲ, ပာ်ဃာ်တၢ်ထူးတၢ်တီၤလၢတၢ်လိၣ်အဂီၢ်, ပာ်ဃာ်ကိးဂၤဒဲး, မုၢ်တနံၤန့ၣ် ပမ့ၢ်ရၤလီၤပှၤတဖုလီၤ. တၢ်လၢတၢ်ပှဲၤမ့ၢ်အိၣ်ဒီးပှၤန့ၣ် အဃိန့ၣ်န့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါ, အိၣ်ဖဲန့ၣ် ယကွၢ်က့ၤန့ၣ် ပှၤကိးဂၤဒဲးလၢအမၤတၢ် အိၣ်ဒီးအဘၣ်ခးကိးဂၤဒဲး, က့န့ၣ်ပာ်ဃာ်လၢအဘၣ်ပသ့ကိးဂၤဒဲး လၢတၢ်လီၢ်ကိးတီၤဒဲးလီၤ. မ့မ့ၢ်ဝဲပအိၣ်လၢထံလီၢ်ကီၢ်ပူၤန့ၣ် ပတၢ်တအိၣ်ဘၣ်. ပက့န့ၣ်အိၣ်လၢမုၢ်အိၣ်ဒိၣ်စ့ပှ့ၤပနၢ်ဘျုး ပယွၤဟဲခးစံးပတၢ် ဒီးပက့မုၢ်အိၣ်ဒိၣ်စ့ပှ့ၤဟီၣ်ခိၣ် သူၣ်လီၤတၢ်သူၣ်တၢ်ဖျး အဝဲ နးဖးယွဲၢ်လံတၢ် ပတၢ်မၤတၢ်ဒ် အဃိန့ၣ်ဒ်န့ၣ်အသိးန့ၣ်ဒီး ခဲအံၤန့ၣ် မ့ၢ်ယတၢ်ဟ့ၣ်ဂံၢ်ဘါက့ၤယပှၤကလုာ် ယကသ့ပဲာ်ထံနီၤဖး က့ၤတၢ်ဘၣ်ဒီးကမၣ်, တၢ်ဂ့ၤဒီးတဂ့ၤ, တၢ်မ့ၢ်ထီန့ၣ် အဝဲ ဖီၣ်ဃုာ်က့ၤအီၤ, တၢ်မ့ၢ်ခိၣ်ကၠူဒီးကွၢ်လူၤက့ၤအီၤ, တၢ်မ့ၢ်ခိၣ်ကၠူန့ၣ်ပျၢ်ပၢၤက့ၤအီၤ, ဘၣ်ဆၣ်ပှၤတၢ်တိဒိ အတၢ်သိၣ်ဖိသိၣ်လံၤတဲဝဲဒၣ် ဖိသိၣ်လံၤသ့ၣ်ဧၢ, တၢ်မ့ၢ်ဘံၣ်န့ၣ်ဖျါပၢၤ, တၢ်မ့ၢ်ပၢၤန့ၣ်ဆၢၣ်သၢ, တၢ်မ့ၢ်ခိၣ်ကၠူန့ၣ်ပျၢ်ပၢၤ, တၢ်မ့ၢ်ကနၣ်အံၤန့ၣ်ကွၢ်လူၤ တဲဒၣ်. အဃိန့ၣ် ပဆၢမုၢ်လၢ်လၢပခိၣ်ပနၢ်စ့ၢ်ကီးတဖၣ်န့ၣ် ဒ်မ့ၢ်ပှၤတကလုာ်ဒီး စံးနီၣ်ထီၣ်က့ၤမိၢ်ပၢ်ဖံဖုအတၢ်သူၣ်ကံၢ်သးဘၣ်သ့ၣ်တဖၣ်အံၤန့ၣ် ခဲအံၤန့ၣ် ပကွၢ်လီၤက့ၤလၢပပှၤကလုာ်ကျါန့ၣ် တနီၤကျါကဲတၢ်ခိၣ်ကၠူ, တနီၤကျါကဲတၢ်ကနၣ်အံၤ, တနီၤကျါကဲဒီးတၢ်ကပၤ လဲၤတသ့ဘၣ်. အဃိန့ၣ်ဒီး ဘၣ်ဆၣ်တဲ တၢ်မ့ၢ်ဘံၣ်န့ၣ်ဖျါပၢၤ, တၢ်မ့ၢ်ပၢၤန့ၣ်ဆၢၣ်သၢ, တၢ်မ့ၢ်ခိၣ်ကၠူန့ၣ် ပျၢ်ပၢၤ, တၢ်မ့ၢ်ကနၣ်အံၤန့ၣ်ကွၢ်လူၤ တဲဒၣ်. အဃိန့ၣ်ဒီး ယဆၢမုၢ်လၢ်လၢယခိၣ်ယနၢ်သ့ၣ်တဖၣ်န့ၣ် ယပာ်လုၢ်ပာ်ပှ့ၤအီၤ, ဒီးဒ်မ့ၢ်ပှၤလၢ ပာ်ဖျါထီၣ်သးလၢ သးမၤတၢ်လၢသးထံသးကီၢ်သးပှၤကလုာ်အဂီၢ်, တၢ်လၢနမၤတၢ်လၢနပှၤကလုာ်အဂီၢ် နဘၣ်အဲၣ်ပှၤလၢအဒိၣ်တဂၤ ပၢၢ်လၢအဆံးတဂၤ, အန့ၣ်မးပမ့ၢ်ပှၤလၢအအဲၣ်ပှၤကလုာ်ဒီးမၤတၢ်လၢပှၤကလုာ် ပအဲၣ်ပှၤတဂၤလၢပဘၣ်ဘျုးလၢအီၤ, ပှၤလၢပတဘၣ်ဘျုးတဂၤန့ၣ် ထူၣ်က့ၤလၢတၢ်ကပၤ, တၢ်ဝဲန့ၣ်တမ့ၢ်တၢ်ဃူတၢ်ဖိး တၢ်အဲၣ်ပှၤကလုာ်အတၢ်ကမျၢၢ်, တမ့ၢ်တၢ်အဲၣ်ထံအဲၣ်ကီၢ်အဲၣ်ပှၤကလုာ်ဘၣ်. အဃိန့ၣ်ဒီး မ့ၢ်ဒၣ်တခိးသးလီလၢတခိးသးအခီၣ်ထံး, ပညိၣ်သးလီလၢပညိၣ်သးအခီၣ်ထံး, တၢ်သ့ၣ်တဖၣ်န့ၣ် မိၢ်ပၢ်ဖံဖုမၤထါဃီန့ၣ် တဲဝဲဒၣ် မံအီၤထံဆၢမုၢ်ဒိၣ်ဖး, ဖးအီၤကီၢ်ဆၢပှၤဒိၣ်ဖး, ဝဲခံဂၤသုတဒိၣ်ဖး, အဲၣ်လိာ်သးကိးလိာ်အဂၤ တဲဒၣ်. အဃိန့ၣ်ဒီးပဝဲလၢမ့ၢ်ကညီဖိန့ၣ် တဟါအံၤန့ၣ် မ့ၢ်ကတၢ်ဟ့ၣ်ဘါဘၣ်ဃး ဒုးဘၣ်ထွဲလိာ်သးလၢ ထံချၢကီၢ်ချၢမ့ၢ်တၢ်ရ့ဒိၣ်, ပဟဲအိၣ်လၢထံချၢကီၢ်ချၢန့ၣ် မၤလိန့ၢ်တၢ်ကူၣ်ဘၣ်ကူၣ်သ့လၢပတီၢ်ထီၣ်ဘး, ဒီးကၠီၣ်ကဖီဒီးက့ၤပပှၤကလုာ်လၢမုၢ်နံၤခဲဆူညါ, အဃိန့ၣ်တလိၣ်သးဆံးသးဂီၤဘၣ်. အဝဲန့ၣ် ပှၤသးတဲထံဂီၤထီကီၢ်ဂီၤလီၤ. ပဟဲအိၣ်လၢကီၢ်ထံဒိၣ်ကီၢ်လဲၢ်န့ၣ် လၢအခီၣ်ထံးပတဆိကမိၣ် တမံမီၢ်ပျီၢ်သီဘၣ်. မုၢ်တနံၤဆၢကတီၢ်တုၤန့ၣ် ပဟဲလီၤ. မုၢ်တနံၤဆၢကတီၢ်မ့ၢ်တုၤဃာ်လၢပဘၣ်က့ၤဆါအံၤ ပကီၢ်ဆၢပဘၣ်က့ၤဃာ်လီၤ. အဃိန့ၣ်န့ၣ် ပဘၣ်ပာ်သူၣ်ပာ်သး တချုးပက့ၤအခါန့ၣ် တၢ်တဘၣ်ဘဲလၢအခါဒီးဃ့ဆၢပာ်ပူၤစှၤ. အဃိန့ၣ်ဒီး မ့ၢ်တုၤလၢပက့ၤဂီၤန့ၣ် ပဘၣ်က့ၤ, မ့ၢ်ဘၣ်ရၤလီၤတၢ်ကူၣ်ဘၣ်ကူၣ်သ့ရၤလီၤ, မ့ၢ်ဘၣ်ရၤလီၤတၢ်သူၣ်တၢ်သီရၤလီၤ, မ့ၢ်ဘၣ်ရၤလီၤတၢ်သ့တၢ်ဘၣ်တၢ်ဂံၢ်တၢ်ဘါရၤလီၤ, ပကဘၣ်တီဃာ် ကတီဃာ် ဘၣ်တၢ်လီၤမးလီၤ. ကဲ ဝံသးစူၤတဲနီၢ်ကီၢ်တၢ် ဖိအံၤလၢာ်အသု လီၤတဲာ် လီၤမၤလိတချီဒီး ပဆိကမိၣ်သး တၢ်လဲၤတုၤဖဲလဲၣ် ဝံသးစူၤ မ့ၢ် လဲၤမၤယါလီၤ တၢ်တဖျါလၢာ်လီၤ. အလၢ ပကိးယၤဖိ အကန့ၣ်သု မၤဝဲဒၣ်လၢ ဟးယံာ်ဖိလံ နမၤကတၢၢ်ဃီဖဲန့ၣ် ဒီး မ့ၢ် ဒ်န့ၣ်အသိးဒီးလၢတဟါအံၤအဂီၢ်န့ၣ် ပကတဲဘၣ်ကီပှဲၤအံၤ တၢ်လၢကြၢးတဲန့ၣ်အိၣ်ဒံးဒီဒူၣ်လီၤ. ဘၣ်ဆၣ်န့ၣ် ယဃ့ကညးလၢ ကညီဖိခဲလၢာ်လၢအိၣ်လၢတၢ်လီၢ်ကိးပူၤဒဲးန့ၣ် ပကသ့ၣ်ညါလီၤသးဒ်ယတဲတၢ်ဂ့ၢ်မိၢ်ပှၢ်ခိၣ်တီအိၣ်န့ၣ် ချၢဃံမဲာ်ညါ ဟ့ၣ်လီၤမဲာ်ယၤ ပုၢ်ဖိန့ၣ်ဒ်သိးဝဲၢ်ဖိ ဝဲၢ်ဖိဒ်သိးပုၢ်ဖိလီၤ. ပုၢ်မ့ၢ်သံတကဲဝဲၢ်သး ဝဲၢ်မ့ၢ်သံတကဲပုၢ်သးန့ၣ်လီၤ. အဃိဒီးလၢခံကတၢၢ် တၢ်အိၣ်ဆၢဂ့ၤဆၢဝါက့ၤ ယပှၤကလုာ်ယပှၤကညီ ကီၢ်သူလ့ၤထံဖိကီၢ်ဖိကမျၢၢ် ကီၢ်သူလ့ၤသုးမုၢ်သံၣ်ဘိပဒိၣ်ပှၤ ကီၢ်သူလ့ၤခိၣ်နၢ်ခဲလၢာ် ဒ်ပမ့ၢ်ပှၤတကလုာ်ဒီးပထံပကီၢ် အဃိန့ၣ် မုၢ်နံၤမုၢ်သီလၢခဲဆူညါန့ၣ် မ်ယွၤတၢ်ဆိၣ်ဂ့ၤကလီကဒုမ့ၢ်ဘၣ်က့ၤ ယပှၤကလုာ်ယပှၤကညီလၢအဒိၣ်တဂၤပၢၢ်ဒၣ်ဆံးတဂၤ ဒီးဃိးက့ၤဒီးထံသဘျ့ကီၢ်သဘျ့ ဃိးက့ၤဒီးတၢ်စိတၢ်ကမီၤတၢ်ခွဲးတၢ်ယာ်န့ၣ် မ့ၢ်ယတၢ်အိၣ်ဆၢဂ့ၤဆၢဝါက့ၤပှၤကိးဂၤဒဲးဒီး ယွၤတၢ်ဆိၣ်ဂ့ၤကလီကဒုမ့ၢ်ဘၣ်က့ၤအီၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒီးပူၤလီၤ. တၢ်ဘျုး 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 ဖိသၣ်သ့ၣ်တၢ်ဘျုးဒိၣ်မး.